ကဲ တနံၤညါအံၤမ့ၢ်ဝဲဒၣ်တၢ်အဲၣ်အမုၢ်နံၤ အဃိသတးဒီးန့ၣ် ပှၤသူၣ်စၢ်သးဘီၣ်သ့ၣ်တဖၣ်န့ၣ် ဟ့ၣ်လီၤသးလၢဖီ ဖီတၢ်ဆူၣ် လၢဘီၣ်ကီၢ်ပူၤန့ၣ် တၢ်အဲၣ်မုၢ်နံၤမ့ၢ်တုၤဃီၤန့ၣ် ဖီတၢ်ဆူၣ်အပှ့ၤဒိၣ်မး, မ့တမ့ၢ်တၢ်အဲၣ်မုၢ်နံၤဘၣ်န့ၣ် ပပှ့ၤအီၤန့ၣ် ဒီကဒိၣ်မးန့ၣ် 20 30 လီၤ. ဒီကဒိၣ်န့ၣ်အီၤ ခီပညီဒီကဒိၣ်န့ၣ် ကအိၣ်ဖီ 20 ညါသု အဖီ 20 20 ဘျဲၣ်ကအိၣ်, ဘၣ်ဆၣ်နာ်က့ဒီးမ့ၢ်တုၤလၢတၢ်အဲၣ်အမုၢ်နံၤဘျီ အဝဲတဖီမးန့ၣ် နပှ့ၤဘၣ် 30 40 50 ညါ အဃိသတးန့ၣ် တၢ်အဲၣ်မုၢ်နံၤန့ၣ် ဖီတၢ်ဆူၣ်သ့ၣ်တဖၣ်န့ၣ် အပှ့ၤဒိၣ်မး, ဖီတၢ်ဆူၣ်သ့ၣ်တဖၣ်န့ၣ် အပှ့ၤဒိၣ်မး, ဘၣ်ဆၣ်နာ်က့ဒီးန့ၣ်ဒီး ခီဖျိလၢပှၤအဲၣ်ပှၤကွံလိာ်သးအဃိသတးဒီး ပှၤတူၢ်လိာ်ဝဲဒၣ်ကဲ, ပှၤဟ့ၣ်လီၤသးကဲလီၤ. ဘၣ်ဆၣ်န့ၣ် တနံၤညါန့ၣ် ယတဟဲတဲဘၣ်ဃးဒီးတၢ်အဲၣ်မုၢ်နံၤဘၣ်, အဝဲန့ၣ်ယတဲပၠးတစဲးဖိတၢ်လီၤ. တၢ်လၢယဘၣ်သးတဲခီန့ၣ် ယကတဲလၢဘၣ်ဃးဒီး Facebook အဂ့ၢ်, Facebook အဂ့ၢ်, Facebook လၢခဲခါအံၤလၢသုထံၣ်ယၤန့ၣ်သုန့ၣ်, ခဲခါအံၤလၢသုထံၣ်ယၤန့ၣ်လီၤ. အဝဲန့ၣ်ပကိးလၢ Facebook, ဒ်သိးယဲဒၣ်အံၤန့ၣ် ယသမူသကိးအိၣ် 1000 ဘျဲၣ် လၢ Facebook န့ၣ် ဒီးယတူၢ်လိာ်အါထီၣ် ကိးမုၢ်နံၤလီၤ. တနံၤတဂၤ, တနံၤခံဂၤ, တနံၤလွံၢ်ဂၤ, ယဲၢ်ဂၤ, ကိးမုၢ်နံၤဒဲးလီၤ. အဝဲန့ၣ်တဲဘၣ်ဃးဒီး Facebook အဂ့ၢ်, တၢ်လၢ Facebook န့ၣ် ယနီၣ်ဘၣ်လၢယသကိးအိၣ်တဂၤ, အတဲဝဲဒၣ်လၢတၢ်လၢ Facebook န့ၣ် ပှၤသံလၢအဃိသ့, ယကနၣ်တၢ်ဘၣ်ဒီး ယတဲဝဲဒၣ်တနီၤဒီး အဲၣ်ဒိးဒိလီၤတၢ်ဂီၤဧါ မနုၤမတၤကဲ လဲၤထီၣ်လၢသ့ၣ်ခံ လဲၤထီၣ်လၢဝၣ်တီ လီၤတဲာ်သံမနုၤမတၤ, ယကနၣ်တၢ်ဘၣ်က့ၤ. ဘၣ်ဆၣ်နာ်က့တနံၤညါန့ၣ် ယတတဲဘၣ်ဃးလၢတၢ်တခါန့ၣ်ဘၣ်. ယကတဲလၢ တၢ်လၢ Facebook အပူၤန့ၣ် အခီပညီဖဲပသကိးသ့ၣ်တဖၣ်န့ၣ် post လီၤတၢ်, ဖဲ post လီၤဝဲဒၣ်ဝံၤန့ၣ် အိၣ်ဝဲဒၣ်အကးတိၢ်န့ၣ် သၢခါလွံၢ်ခါ, တၢတခါန့ၣ် like ယမုၢ်ခိၣ်အဂီၤယဲအံၤနီၤ, မ့ၢ်ဘျီန့ၣ် အိၣ်ဝဲဒၣ် love, like, ဘျီန့ၣ် love, မ့ၢ်ဘျီန့ၣ် wow, wow, မ့ၢ်ဘျီန့ၣ် အိၣ်ဒီး heart, အိၣ်ဒီးမဲာ်ထံလီၤ, ဝံၤဘျီန့ၣ် အိၣ်ဒီးအဝဲသးအ့န့ထီၣ်တၢ် angry, တခါဘၣ်တခါန့ၣ် အခီပညီဒီး မ့မ့ၢ်ပသမူသကိးဒၣ်မ့ၢ် post လီၤတၢ်, ပမ့ၢ်သဘောကျနီၤ, ပမ့ၢ်အဲၣ်ဒိး ပမ့ၢ် ชอบ လၢယိၤကျိာ်တဲဝဲဒၣ်န့ၣ် ပဟ့ၣ်အီၤ like, မ့မ့ၢ်တၢ်တခါဒ်ပှၤ ယကွၢ်လီၤအဲၣ်လီၤကွံကမးလီၤ ပဟ့ၣ်အီၤ love, ဒီး အံၤတၢ်တခါအံၤ ပကွၢ်ဒီးလီၤတိၢ်လီၤလးဘၣ်ပှၤဒိၣ်မးလီၤအံၤ, တၢ်ဃိဒီးပမၤလၢ wow, မ့ၢ်ဘျီဒီးပကွၢ်ဒီးအဂၤတခါဒီး ပကွၢ်မ့ၢ်လီၤသးကညီၤန့ၣ်ဒီး ပမၤလၢ sad, အခီပညီန့ၣ် ဖီၣ်မဲာ်ထံလီၤ, တခါဘၣ်တခါန့ၣ် အခီပညီလီၤဆီလိာ်သး, ဒ်သိးဒီးယဲဒၣ်သနာ်က့ ဖဲယ post လီၤတၢ်တဘျီဘျီန့ၣ် ယသမူသကိးလၢအအဲၣ်ယၤသ့ၣ်တဖၣ်န့ၣ် ဟ့ၣ်ယၤ love, ဟ့ၣ်ယၤလၢအသးမ့ၢ်နီၤ, လၢအသး, အသးဂီၤသ့ၣ်တဖၣ်န့ၣ် ထီဘိထီဘိလီၤ. တၢ်ဃိသတးဒီးန့ၣ် ယသးခုလီၤ. ဘၣ်ဆၣ်နာ်က့ဒီး တၢ်လၢယအဲၣ်ဒိးတဲတနံၤညါန့ၣ် သးအဂီၤတဖျၢၣ်အံၤလီၤ. ပှၤတနီၤနီၤန့ၣ် တမ့ၢ်တၢ်ဂ့ၤလၢအဂီၢ်ဘၣ် တၢ်လၢသးတဖျၢၣ်အံၤန့ၣ်, အခီပညီန့ၣ် ဒ်သိးဒီးဖိသၣ်ခွါတနီၤနီၤ အဒိတၢ်မ့ၢ်ဂ့ၤနီၤ ဖဲတၢ်ဒိ အဝဲမ့ၢ်အိၣ်ဒီးအတၢ်အဲၣ်တီ, အခီပညီ အဝဲဒီးအတၢ်အဲၣ်တီန့ၣ်အဲၣ်လီၤသး, ဖဲအဝဲ post လီၤအတၢ်ဂီၤတဘျီလၢ်န့ၣ် မုၣ်ကနီၤဖိမ့ၢ်ဟဲဟ့ၣ်အီၤ သးသ့ၣ်တဖၣ်န့ၣ် အါအါဘျီန့ၣ် အတၢ်အဲၣ်တီမ့ၢ်ဟဲနုာ်လီၤမ့ၢ်ထံၣ်ဝဲဒၣ်န့ၣ် တၢ်ကီတၢ်ခဲအိၣ်အီၤ, တၢ်ကီတၢ်ခဲအိၣ်ဟဲနုာ်လီၤဆဲးဝဲဒၣ်လီၤ. တၢ်လၢပှၤပိာ်မုၣ်န့ၣ် အဒၣ်တၢ်တက့ၢ်အသကဲးပဝးကန့ၣ်လီၤ ဟဲဆဲးဝဲဒၣ်, ဃဲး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 , တၢ်ပိာ်မုၣ်တဂၤန့ၣ် ဟဲဟ့ၣ်နၤလၢသးန့ၣ် အခီပညီဒ်လဲၣ်ခီလဲၣ်, နရ့လိာ်သးဒီးဖးယံာ်လံဧါ, အကဲပှၤဖဲလဲၣ်. ယကစၢ်ဒၣ်ယဲနာ်က့ ယဘၣ်သဂၢၢ်စ့ၢ်ကီး, ဘၣ်ဃးလၢသးတဖျၢၣ်အံၤ, ဘၣ်ဆၣ်နာ်က့ဒီးန့ၣ်ဒီး ပတတဲလၢအဂ့ၢ်လၢၤဘၣ်. ဘၣ်မနုၤအဃိသတးလဲၣ် တၢ်လၢသးတဖျၢၣ်အံၤန့ၣ် ကဲထီၣ် တၢ်ကီတၢ်ခဲရးမး, ကဲထီၣ်တၢ်ကီတၢ်ခဲရးမး. ယိၤတဲဝဲဒၣ်လၢ มันไม่ใช่ปัญหา มันไม่ใช่ตัวทำให้เกิดปัญหา แต่ว่ามันเป็นตัวเริ่มต้นของปัญหา တၢ်လၢသး လၢပှၤဟ့ၣ်လီၤသးလၢ Facebook တဖျၢၣ် love န့ၣ်မး, အဝဲန့ၣ် တမ့ၢ်တၢ်ကီတၢ်ခဲဘၣ်, ဘၣ်ဆၣ်နာ်က့ဒီး အဝဲန့ၣ် မ့ၢ်တၢ်စးထီၣ်အသးလၢအကဲထီၣ်တၢ်ကီတၢ်ခဲ, ပှၤလၢပအဲၣ်သ့ၣ်တဖၣ်န့ၣ် မ့ၢ်ထံၣ်ဝဲဒၣ် တနီၤသူၣ်တမုာ်သးတမုာ်ဘၣ်, သူၣ်တမုာ်သးတမုာ်ဘၣ် တၢ်ကိးဒၣ်ဝဲ ဃုနၤတၢ်က့ၣ်တၢ်ကူ မနုၤမတၤသ့ နဘၣ်ဖံးစ့က့ၤတၢ်ဂ့ၢ်တၢ်ကျိၤရၤမးအံၤ တဲက့ၤန့ၣ် တမျိုးန့ၣ် နဘၣ်ရှဲပၠးတဘျီသီဒီး လဲၤထီၣ်ရူလဲၤထီၣ်တ့ယ့ၢ်လီၤ ယတဲနၤ တၢ်ဝဲန့ၣ် တမ့ၢ်တၢ်တဘီတလီၢ်ဘၣ် ဒီပုၢ်ဝဲၢ်တမူတကိးသ့ၣ်ဧၢ တၢ်ဃိသတးဒီးန့ၣ် ပှၤလၢအသံဒ်သိးယၤန့ၣ် ဘၣ်ဘျီန့ၣ် ယဘၣ်ဖံးစ့က့ၤတၢ်ဂ့ၢ်အဘျီအါမး တၢ်တဲတဘၣ် တဲတဘၣ်ဘၣ်နီၤ. အဝဲန့ၣ်မ့ၢ်တၢ်နီၢ်ကီၢ်လီၤ ဘၣ်ဃးဒီး သးတဖျၢၣ် love လၢပှၤဟ့ၣ်လီၤသးလၢ Facebook ပူၤ လၢတၢ်န့ၣ်အဃိန့ၣ်ဒီး သုမ့ၢ်အိၣ်ဒီးသုတၢ်အဲၣ်တီမနုၤမတၤသ့ၣ်တဖၣ်န့ၣ် ရှဲပၠးမ့ၢ်လီၤတံၢ်စဲးဖိ ရှဲပၠးမ့ၢ်လီၤတံၢ်စဲးဖိ ဘၣ်ဃးဒီးသးတဖျၢၣ်အဂ့ၢ်န့ၣ် ဒ်သိးဒီးအသုတကဲထီၣ်တၢ်ကီတၢ်ခဲတဂ့ၤမ့ၢ်နီၤ. OK လီၤ တနံၤညါန့ၣ် ကတဲပာ်ပှၢ်စၢၤပှဲၤလီၤနီၤ တၢ်ဘျုးလီၤ.